ပှၤထီၣ်ထံကျိတဆီတဆီတဆီ, ပှၤပိာ်ထီၣ်ထံကျိ, တၢ်ကိၢ်တၢ်ကိၢ်လီၤ ဘၣ်မၤဒီး, နမၤဘၢဘၣ်တၢ်နၤ မဲာ်တၢ်တဂၤန့ၣ်, မူအီၣ်, အဝဲအံၤလၢသုးက့သၢလၢခုၣ်လၢာ်တီသဝီ, အထံကျိ, ယတဟဲက့ၤတအိၣ်သၢနံၣ်ဘျဲၣ်လံ မ့ၢ်နီၤ ဟဲက့ၤတဃုအီၣ်ညၣ်ထီဘိလီၤ, ကဲဒ်ယဟဲက့ၤဒီး ဟဲက့ၤထံၣ်ဒီးသမူသကိး, ပှၤမၤသကိးတၢ်တဖၣ်, ဟဲကွံာ်အီၣ်ပှၤ, ယတဆိကမိၣ်သးလၢကန့ၢ်ဘၣ်တၢ်ကိၢ်ခါဝဲဒၣ်န့ၣ်, အတၢ်န့ၣ်, ကူထီၣ်တဝာ်လံ, ကူထီၣ်တဝာ်န့ၣ်က့ အဝဲသ့ၣ်တဲဒၣ်လၢတၢ်မ့ၢ်, ကူမုၢ်ပှဲၤ, ကူမုၢ်ပှဲၤမးပကက့ၤ, အဃိန့ၣ်ပကလဲၤထီၣ်လၢတၢ်ဖီခိၣ်, ပကွၢ်စၢ်ကွၢ် ပစဲးကွၢ်နီၤ, လူၤပှၤ လူၤပှၤ လူၤပှၤ, ဝ့ၢ်, လီၤတလးညါန့ၣ်, ဝ့ၢ်, တူၢ်လီၤတၢ်ဘ့ၣ်န့ၣ်, ညၣ်ဖိဂၤစံၣ်လိာ်လၢပှၢ်ကညီဒီးနကထံၣ်ဘၣ်. ဝဲ, တဘျီဒ်တုၤလီၤ, တၢ်ဃံၤပသ့ၣ်တၢ်မနုၤဃံၤလဲၣ်, တၢ်ပူၤလီၤလၢ လၢကနကတုၤလီၤ, အတၢ်တဒုးနီတဘ့ၣ်န့ၣ်, ဝံၤဒီးတဘီဝါမ့ၢ်ညါ, လၢပာ်ဖှိၣ်ဒီးတဲသး, ပာ်ဖှိၣ်ဒီးတၢ်မၤတၢ်တၢ်ခုကစီၣ်ဒီး, ယန့ၣ်ဘၣ်လၢဝဲဟးခးဒ်ယၤ ယတဲလၢတၢ်ဂီၤမူပူၤဝံၤလၢခဲ မ့ၢ်တပှဲၤကူဝဲတက့ၢ်ဘၣ်အဃိသတးန့ၣ် ဂၤမၤပှဲၤဆိန့ၢ်ဘၣ်လီၤ, ဘၣ်က့ၤဘါယွၤဒ် အကီၢ်လၢတၢ်ဘၣ်အိၣ်ခဲအံၤန့ၣ် ပချုးတဘျီဖိဖဲကွံာ်အီၤတၢ်ဆိၣ်ဂ့ၤ ဝဲတဘီဒ်တုၤလီၤ, နလူၤ နလူၤညၣ်ကဒိ, နထံၣ်ညၣ်ကဒိ, ဝဲဒ်လီၤတခးဒီးလီၤ, ဘၣ်ကဲလၢညၣ်ချၢလၢ် လၢညၣ်ချၢန့ၣ် တၢ်ခးဒီးတကစိယဲၢ်ဝဲဒီးဝဲကမၤအီၣ်စၢ်, လၢသုလၢညၣ်ချၢဝဲကဖး, အဖဲလီၤလဲၣ်, အဃ့လိတၢ်မညါဒ်န့ၣ်, ဘၣ်ဝါကလဲၣ်, နတၢ်ဖးဝံအတၢ်နာ်, ပကသ့ဖုလီၤ, သ့ဖုလီၤ, လီၤတၢ်သ့ဖုဖှံလီၤအံၤနၤလီၤနီၤ, တမ့ၢ်လၢဝဲတၢ်စီၤစၢၤနၤ, ဝဲပာ်လီၤနၤလၢဝဲတၢ်တမ့ၢ်န့ၣ် ဝံလီၤသူတခါ, စံၣ်စိတၢ်ကမၤသးဒ်သိးမး, စံၣ်စိတၢ်ကမၤသးဒ်သိးဝဲဒၣ်, တမ့ၢ်ပတၢ်ဒိးဘိလၢအီၣ်လံ, အကွံာ်လၢန့ၣ် တမ့ၢ်ကတဘျီလၢတ့ၢ်လီၤလီၤ, ဘၣ်လၢထံၣ် အဝဲခိၣ်ညၣ်နုာ်ညၣ်ဒီးညၣ်သ့ၣ်သ့ၣ်ညါဝဲကွံာ်လီၤဝဲဒီး ညၣ်ချၢလၢ်လံ, အဆိလီၤလၢန့ၣ် အဃိအတၢ်ဒိးတနီၤဃိ, အဝဲန့ၣ်မ့ၢ်ဒၣ် ပတၢ်သးခုလၢပအိၣ်လၢတၢ်လီၢ်တၢ်ကျဲဖိပှၤဃုအီၣ် ဘ့ၣ်ဖိညၣ်ဖိတၢ်အံၤနီၤ, မုာ်လီၤဝဲန့ၣ် တမုာ်တလီမ့ၢ်ဟဲက့ၤတုၤအိၣ် ပသကိးသမူသကိးတၢ်အံၤန့ၣ် အမုာ်လီၤန့ၣ်, ဝံၤလီၤ, ပပာ်စၢ်ကီးနီၤ ယကပျးသုလၢမဲာ်ညါတဖၣ် ညၣ်ချၢယဟါမၢ်ယၤ, တၢ်ဝဲမလီၤဖးလၢ်, တဘ့ၣ်တိၢ်ခံဘ့ၣ် ညၣ်ချၢဃ့, ဘၣ်လၢကစၢၢ်ကွၢ်ညၣ်ဟီ, ဝံညၣ်ခးဘၣ်တန့ၣ် အိၣ်လၢလူၤဖီယဲၢ်ဖီဝဲ, ကူတပျၢၤ, ကူတပျၢၤ ကူတပြံဒီး မ့ၢ်ပှဲၤဒီးလံ, မ့ၢ်ပှဲၤကူတမ့ၢ်ဘျ့, မ့ၢ်ပှဲၤမ့ၢ်တၢ်ဘၣ်, မ့ၢ်တၢ်ဘၣ်လၢငါလီၤဒီးတၢ်မူနံၤ, ဝဲဒ်သိး, က့လၢမ့ၢ်ပှဲၤ, အက့လၢမ့ၢ်ပှဲၤ မ့ၢ်ဘၣ်ယီၤလၢငါလီၤဒီးတၢ်မူတပှဲၤနံၤ နမနမ, စံၣ်ပီတကး, တကးကိးပသံၣ်, တၢ်ဘီ, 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 တၢ်ခးဒီးလၢအဂီၢ်ဧါ. ဒီးလၢအဂီၢ်. ပှၤတ့လီၤ, ပှၤမ့ၢ်ဝဲဒ်န့ၣ်, ဝါညါ, လၢအကိးကရၢဘၣ်အံၤန့ၣ် ဝဲ, လဲၤဘၣ်လၢဃူဧါ, အါလါ, မ့ၢ်နလူလီၤဒ်လီၤ, မ့ၢ်တလူမၤလိအညါမ့ၢ်ဒိၣ်, ဟါ, တိယၤ လါထိးဝီမီၢ်, တဲလိၤလၢညါကဘၣ်လၢမ့ၢ်ယူၤဟါန့ၣ်, ခီဒဲးတၢ်တဲတၢ်လံၤဆိ, ကိးဃဲန့ၣ်တၢ်က့ၤဖျိးလံ, ညၣ်ခိၣ်န့ၣ်လီၤခံတဘိ, ညၣ်ခိၣ်ဝဲတၢ်တဘိ, ကီၢ်ဒီးထၢထၢထၢ, ဒ်နဖှံန့ၣ်အသိးနဘၣ်က့ၤကူၣ်ဒီး နဘၣ်မၤတဘိန့ၣ်, ညၣ်ဘှဲ ညၣ်ဘှဲ, နံၤနဖှံတၢ်အသိး, ညၣ်ခုၣ်လီၤ, တၢ်ညၣ်ခုၣ်ညၣ်ဘှဲ, တၢ်လီၤလီၤ, တၢ်လီၤန့ၣ်လီၤဆီ, ပှၤဒိးကထၢၣ်မ့ၢ် တတဲမ့ၢ်ထၢၣ်ဒီးဃိဒီးမဲာ်တသ့လီၤဆံးဝဲလီၤ, မၤတၢ်ကမၤရှဲန့ၣ်ဒ်ဒီး, ကီၢ်ဒီးမၤရှဲ, ကီၢ်ဒီးရှဲအီၤ လီၤတနၤမၤကဖိးဃဲ, မတၤနိၣ်လီၤတဲ, မတၤလီၤမၤလီၤတဲ. တၢ်နီၢ်လီၤတဲာ်ယၤဒၣ်လဲၣ်, ဖိဃဲ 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 တၢ်ကဲ တၢ်ကဲက့ၤယၤစှၤရၣ်ဒီး, တၢ်တတဲခီၣ်တဲတမၤကျါဂၤ ညါကျၢၤလၢဖးဒိၣ်အံၤတဘ့ၣ်, တဘၣ်ညါကျၢၤလၢဖးဒိၣ် ဘၣ်လၢမး, ဘၣ်လၢ ပက့ၤဒီး, ဘၣ်ပက့ၤကွံာ်လီၤလၢဖဲန့ၣ်တဘျီလၢပက့ၤယူၤဆံးပက့ၤ, ကျၢၤလၢဘ့ၣ်, လၢအဃံးဒီးမ့ၢ်ကလီၤဖးဒၣ်ညီဘ့ၣ် ဘၣ်လၢတၢ်ဘ့ၣ်, တဘ့ၣ်, ညါဆံးအဝဲ, ညါဆံးဝဲပှၤမ့ၢ်မၤလီၤညါဆံး, ညါဆံးမ့ၢ်ဒၣ်လၢကွံာ်လီၤတထံၣ်မ့ၢ်တဘီ, တလိၤလၢကွံာ်ဘၣ်လၢပာ်လီၤလူနစံ ညါဖးဒိၣ်တနံၤလဲၣ်, ဖးဒိၣ်မ့ၢ်မ့ၢ်ဝဲဒီးပသုးကွံကဲကါလီၤ, နကွံာ်ပှၤမးတထံၣ်ကဲနဘၣ်ကွံာ်လၢတထံၣ်ခီ ဝဲဒၣ်ဒီးတၢ်သးဂ့ၤဒီးတစဲးဒ်လီၤနီၤဒ်အါ, တၢ်က့ၤတိၢ်မ့ၢ်တၢ်က့ၤမၤလဲၣ်, နဖီၣ်လၢညါလီၤဘၣ်, အဒ်နၤ ဆိဝဲတၢ်သးဂ့ၤ, တၢ်သးဂ့ၤဒီး, အလၢအဆၢတလါလီၤ, ဆၢတလါမ့ၢ်ကန့ၣ်တၢ်ခးဒီးန့ၣ်အခးတလါ, လၢန့ၣ်တမ့ၢ်တၢ်ခးဒီး ပှၤလၢကံဒီးဝါ မ့ၢ်ပခီဖဲလဲၣ်ပလဲၣ်, ဖဲကဝီၤဖံ, လၢစံခီဖံ ပပာ်တ့ၢ်ပခီဖံ ပဟးဂၤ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 , ခီဘၣ်ဆဲး, ဘၣ်မ့ၢ်န့ၣ် နမၤကနၢၤဧါ. အဝဲဒုး, ကဲတတီၢ်ဖိဝံၤ, ကဲတတီၢ်ဖိဝံၤလဲၣ်လံလံ, မ့မ့ၢ်ကိးတၢ်ဘ့ၣ်သုမ့ၢ်ကွၢ် စီၤယိၤဆိသုမ့ၢ်ကွၢ်သုတ့ၢ်ညါလီၤမး, အဝဲဒုး တဂၤတယဲၢ်ဖဲ, တၢ်န့ၣ်န့ၣ် နပျးဒ်တစဲးယၤ, တဘၣ်ဒိဆၣ်နီၤ, တၢ်နပျးဒ်နဖျါစံနဘၣ်ပျးကပၤ, တၢ်တဘိစၢ်, တၢ်တဘိစၢ်လၢပစးလီၤကွံာ်ပှၤကဒါဝဲသ့ၣ်အဆၣ်ဒီးဖျါ, လၢထံကျိစံဖိညါဒိၣ်လီၤ ယဆိကမိၣ်မးတဘၣ်လီၤ, ဘၣ်လၢကူအီၤနမ့ၢ်နမၤတခံလီၤသးတစဲး, ကူခါဘၣ်တခံကၢ်ခွါဒ်, ကူခါဘၣ်တခံကၢ်ခွါဒ်, ကလီၤတဲာ်, ကူတဒိၣ်နီၤ, တုၤလီၤ အဝဲအိၣ်တနံၤဂီၤနီၤ တနံၤဂီၤ တၢ်, တနံၤဂီၤ တဟးဂီၤလီၤ, တဟးဂီၤလီၤ တဟးဂီၤလီၤ, ပစး ပတၢ် ပလဲၤကွံာ် 2 နၣ်ရံၣ် ပတၢ်မံးနံးထဲဒၣ်ဘၣ်, ကဲ တၢ်ဘျုးတၢ်ဖှိၣ်လီၤ အဝဲန့ၣ် တဟးဂီၤဝံၤ, ပတဲလၢဘၣ်က့ၤဘါယွၤတခါ ဘၣ်က့ၤဘါယွၤ Sorry ညါဖဲ ညါဖဲ ညါဖဲ, ဘျုးဝဲလဲၣ် ညါဘှဲဖးဒိၣ်ဘၣ်, လၢတကွဲးအတဒီး, တဟူန့ၣ်က့ၤစီၤတဘ့ၣ်, လၢဟံၣ်ဘၣ်တဘ့ၣ်, ပကဖီၣ်အံၤ တဟါညါပကဖီၣ်ဒီး, နပံၤလ့လ့ဆါလ့လ့မး, တဘ့ၣ်ဒၣ်, တဘ့ၣ်ဒၣ် တဘ့ၣ်ဒၣ်, ပတၢ်ခးဒီးလီၤ, တၢ်ခးဒီးသးသးလၢ်, တၢ်ခးဒီးမၤမၤသးသးလီၤ, ယီလီၤ, တၢ်ခးဒီးမၤလီၤ ကသူထံဒီးညါဒ်, ဒ်အိၣ်ကဒါဝဲတဆၢလၢညါကပ့ၤလီၤ. တ့ၢ်နီၣ်ပသ့ၣ်လီၤငလီတဲာ်, အိၣ်ထံတိဝဲတ့ၢ်နီၣ်လီၤငလီတဲာ်တၢ်ဂ့ၤတခါဝဲ, မ့ၢ်လဲၤလီၤလၢကညါမၤစ့, ထံတၢ်ညါ, တၢ်လၢနကဒ့လီၤ, အီၣ်ခွံ, တသံ ယီၤ သိရီၤဘိ, ဒီးန့ၣ်ယူၤန့ၣ် 500 ပဲ ထားပေးမယ်ယီၤ, 500 လည်းပဲ ထားပေးမယ်, မၤအံၤ, ချော်ပေးမယ်, ဒီမှာ အပိုတစ်ကောင် ပေးလိုက်မယ်ကွာ, ဒီမှာ အပိုတစ်ကောင်, နတၢ်လဲၤဖဲလဲၣ်, တၢ်လဲၤဟံၣ်လံ, လဲၤဟံၣ်မ့ၢ်စ့ၢ် ဟါလၢဟံၣ်တအိၣ်, ဝဲန့ၣ်ညါကိးဒီး ထံလုာ်ဒီးနီၤ, ညါကိးဒီးထံလုာ်ဒီး, အခါန့ၣ်ယူၤညါ, အခါန့ၣ်ညါကဒွဲဃ့, ညါကဒွဲဃ့ထီၣ်, ဒီးအခါန့ၣ်ပှဲၤယံၤကံ, အခါန့ၣ်စံးပပြၢသး, အစံးဃါ, ဒီးလံခါန့ၣ်ညါကိးကသူအသီတမံၤ, ပှၤလီၤပသ့ၣ်န့ၣ် ကၠီထံဘျုး, ပှၤလီၤပသ့ၣ်န့ၣ်လၢကၠီထံဘျုးဒီး, မၤတဘၣ်, မၤတဘၣ်, ဒ်အီၣ်ဒါဒ်, ဒ်ဘျီ, အီၣ်ကဒ်အီၣ်ကဒါဝဲစဲဒ်လီၤ, ဒီးညါထံတခီမးလီၤကွၢ် လီၤတံၢ်, တခီဖျိတပၢၢ်န့ၣ်နာ်က့ ကဲ ပကိးသကိး ပကိးသကိး.